ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယဟဲက့ၤနုာ်လီၤဖဲအံၤ လၢအဲၣ်ဒိးကတိၤသကိးတၢ်ဒီး တံၤဖိသကိးဖိ ခိၣ်နၢ်မိၢ်ပၢ်သရၣ်သမါ သ့ၣ်တဖၣ်လၢတၢ်ဂ့ၢ်အိၣ်တထံၣ်ခံထံၣ် ဒီးတချုးလၢယတဲအီၤန့ၣ်ဒီး ယဆိကမိၣ်ထံအီၤဖးယံာ် လၢဒ်သိးလၢမ့ၢ်ယကြၢးတဲဧါ ယကြၢးတဲဧါ ဒီးယလူၤဆဲးကျၢဒီးခိၣ်နၢ် ဘၣ်ဆၣ်ဒီးယဆဲးကျၢတန့ၢ်ဘၣ် တၢ်ဆၢကတီၢ်တံာ်တာ်ဝဲ ဒီနွံဒီးဃၣ်ဃၣ်လံ တၢ်စံးဆၢတအိၣ်ဘၣ် လၢ ခီဖျိလၢပနၢ်ပၢၢ် တမ့ၢ်လၢတၢ်ပာ်ဒ့ၣ်ပာ်ကမၣ်လိာ်သးဘၣ် ခီဖျိလၢခိၣ်နၢ်ဒီးတၢ်ဖံးတၢ်မၤခဲဒီးတၢ်ဒုးတၢ်ယၤဆၢကတီၢ် ခိၣ်နၢ်သ့ၣ်တဖၣ်န့ၣ်ဒီးပသ့ၣ်ညါအီၤ အဃိဒီး တနံၤညါဒ်ယဟဲက့ၤအဲၣ်ဒိးဖဲဒၣ်က့ၤပာ်ဖျါထီၣ်လၢကလံၤကျါ ဒီးသုတမ့ၢ်ဝဲဒၣ်လၢ ပှၤလၢအကနၣ်တၢ်ကွၢ်တၢ်ကိးနီၢ်ဂၤဒဲးန့ၣ်ဒီး အဝဲမ့ၢ်ဝဲဒၣ်ထံကီၢ်တၢ်ဘံၣ်တၢ်ဘၢနီၤ သုတတဲဒ်န့ၣ်တဂ့ၤ မ့တမ့ၢ်ဟီန့ၣ်ဒီး တၢ်ဝဲတကြၢးလၢတီၣ်ဖျါလၢကလံၤကျါဘၣ်နီၤ သုတမ့ၢ်ဒ်န့ၣ်တဂ့ၤအဂီၢ်န့ၣ်န့ၣ် ပကပာ်ဖျါထီၣ်ဒီးပကဆိကမိၣ်သကိး အဝဲဒၣ် မ်ပကကွၢ်သကိးလၢ ပကွၢ်ကတ့ၢ်လၢ positive လၢတၢ်ဆိကမိၣ်လၢအဘၣ်တကပၤ အကမၣ်တကပၤန့ၣ် ပကတၢၢ်ဝံၤသကိးဘၣ်က့ ဒ်သိးယတဲန့ၣ်လံ ယဆိကမိၣ်ဝံၤလံ တကြၢးတဘၣ်လၢပဘၣ်တဲအီၤလၢ social media ပူၤဘၣ်. နာ်က့ဒီးအါစုအါဘျီန့ၣ်ဒီး တၢ်လၢပကဘၣ်မၤဝံၤဆၢအီၤ ပနာ်လၢနၤအါဘ့ၣ်န့ၣ်ဒီး နၤအါဘ့ၣ်ထးခိၣ်အါဆူန့ၣ်ဒီး အဝဲဘၣ်သ့ၣ်ကလဲၤတုၤဆိချ့ဒီးနၢ်ဟူ ဒီးဟူထီၣ်သါလီၤကချ့ အဃိဒီးတချုးလၢပတဲသကိးတၢ်ဂ့ၢ်လၢယအဲၣ်ဒိးတဲအီၤန့ၣ် အိၣ်ဒၣ်ခံထံၣ်ဒီးသၢထံၣ် အဃိန့ၣ်ဒီး တချုးလၢပလဲၤသကိးလၢတၢ်ဂ့ၢ်ဝဲန့ၣ် တၢ်ဂ့ၢ်တၢတထံၣ်န့ၣ် ဘၣ်ဃးဝဲဒၣ်ဒီးပသုးက့ယဲၢ် ပကတဲလၢသုးက့ယဲၢ်လီၤ လၢပဖးပူၤ ဟီၣ်ကဝီၤပူၤဖဲန့ၣ် ပိာ်ခွါသုးဖိတဂၤလၢဟံၣ်ဖိဃီဖိတဒူၣ်လၢအအိၣ်ဒီးတၢ်တူၢ်ဘၣ် တူၢ်ဘၣ်နာ်က့တအဲၣ်ဒိးတဲဘၣ် နာ်က့ဒီးယဲလၢယၤတဂၤဃီန့ၣ် ယနၢ်ဟူဒီးယထံၣ်ဒီးယတဲသကိးဘၣ်တၢ်အဃိန့ၣ်ဒီး ယအဲၣ်ဒိးပာ်ဖျါထီၣ်စ့ၢ်ကီးန့ၣ်လီၤ. တၢတခါဝဲန့ၣ် ဘၣ်ဃးသုးဖိဟံၣ်ဖိဃီဖိတဒူၣ် အိၣ်ဒၣ်လၢဖးပူၤအကဝီၤဖဲန့ၣ်လီၤ လၢသုးက့ယဲၢ်ပူၤ ဒီးခံခါတခါန့ၣ် ဘၣ်ဃးဝဲဒၣ်ဒီးတၢ်က့ၤလီၤအိၣ်ဖှိၣ် ထံ ချၢကီၢ်ချၢကညီဖိလၢအအိၣ်လၢဟီၣ်ခိၣ်ဒီတဖျၢၣ်ညါ က့ၤလီၤအိၣ်ဖှိၣ်ဝဲဒၣ်လၢပကီၢ်သူလ့ၤပူၤ ဒီးသၢခါတခါ ပကတဲ ယကတဲဘၣ်ဃးဝဲဒၣ်ဒီးပဖုသးပှၢ်ခံဂၤအတၢ်ဘၣ်ထွဲဘၣ်ဃးတၢ်ထံၣ်လိာ်အိၣ်သကိး ကဲထီၣ်တကဲထီၣ်အဂ့ၢ်န့ၣ်လီၤ. ကဲ တချုးဒၣ်ပလဲၤဒ်လၢတၢ်တဲသကိးဝဲဒၣ်တၢ်ဂ့ၢ်သၢထံၣ်ဝဲဘၣ်န့ၣ် ဒ်သိးသုသ့ၣ်ညါတ့ၢ်လံ သးအိၣ်ဒီးတူၢ်လိာ်ကွဲမုာ် သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်တၢထံၣ်န့ၣ် ဘၣ်ဃးဝဲဒၣ်လၢပသုးက့ယဲၢ်ပူၤလိၤလိၤန့ၣ်လီၤ. ဒီးယကတဲသုးက့ဒ်ကဘၣ်တခါတကဲးတခါတကဲး နာ်က့ယကတဲအီၤလၢ general လီၤ တမ့ၢ်လၢ detail လီၤတံၢ်လီၤဆဲး မ့ၢ်လၢသုးက့ယဲၢ်တခါအံၤဟီန့ၣ်ဒီး ယကတဲအီၤလီၤတံၢ်လီၤဆဲး ဘၣ်ဃးဝဲဒၣ်လၢတၢ်လၢကဲထီၣ်သးန့ၣ်လီၤ. ယနုာ်လီၤဒီးယဆဲးကျၢဝဲဒၣ်ခိၣ်နၢ်တဘျုးဂၤလၢသံကွၢ်တၢ်ဂ့ၢ်တၢ်ကျိၤဝဲအံၤ ဒီးယဆဲးလၢ Facebook န့ၣ် တဟူဘၣ်ဒီးယအိၣ်ဒၣ်ယဆှၢတၢ်ကလုၢ် တနီၤနီၤတကွၢ်လီၤဝဲ တနီၤနီၤတကွၢ်လီၤဝဲဘၣ် ကွၢ်လီၤနာ်က့ တၢ်စံးဆၢတအိၣ်ဘၣ် ဘၣ်မနုၤလဲၣ် ပနၢ်ပၢၢ် လၢတၢ်ဝဲမ့ၢ်တၢ်ကီတၢ်ခဲတခါလၢ လၢနအိၣ်လၢကစၢၢ်ခံကလိကျါန့ၣ် ပနၢ်ပၢၢ်လီၤ နကဘၣ်လဲၤဒၣ်လၢခီၣ်သၢသီခံသီ နကတုၤလၢသဝီတဖျၢၣ်ဖျၢၣ်အိၣ်န့ၣ် နာ်က့ဒီးယဒွးလၢအဝဲပပာ်ဖျါလၢကလံၤကျါအံၤ နာ်က့ဒီးတမ့ၢ်တၢ်လၢအကမၣ်ဘၣ် ပမ့ၢ်မၤအီၤလၢခိၣ်နၢ်သ့ၣ်တဖၣ်လဲၤဒီးကျဲဘၣ်ဝဲန့ၣ်ဒီး ပှၤသ့ၣ်ညါထဲပှၤဘၣ်ထွဲဘၣ်ဃးဖဲန့ၣ်လီၤ. ခဲအံၤန့ၣ် ပအဲၣ်ဒိးလၢဟီၣ်ခိၣ်ချၢဒီဖျၢၣ်ကညီဖိသ့ၣ်တဖၣ်ဒ်သိးလၢ ကနၢ်ပၢၢ်ဒီး သုတမ့ၢ်လၢတၢ်ပာ်ဒ့ၣ်ပာ်ကမၣ်ဒီး ပကဘှီဘၣ်သကိးဒ်လဲၣ်န့ၣ်ဒီး အဝဲန့ၣ်ယအဲၣ်ဒိးပာ်ဖျါန့ၣ်လီၤ. သဝီဖိအိၣ်တဒူၣ် အဝဲဒၣ်အဖိခွါန့ၣ်ဒီး ကဲသုးတဘူးဘၣ်. ဒီးခီဖျိလၢဟံၣ်ဖိဃီဖိန့ၣ်ဒီး ဖိခွါလၢအဒိၣ်သ့ၣ်တဖၣ်ဟဲဒီးကီၢ်ချၢ ဒီးဖိမုၣ်ဒိၣ်တဖၣ်ဟဲဒီးကီၢ်ချၢစ့ၢ်ကီး. ဒီးဖိခွါဆံးဝဲန့ၣ်ဒီး အိၣ်ဒၣ်နံၣ် 20 ဘျဲၣ်တစဲးဖိဒံးလီၤ. ဒီးကဲသုးတဘူးဘၣ်ပျံၤတၢ်က့ၤ ဒီးခဲခဲအံၤန့ၣ်ဒီး ကဲတဘူးန့ၣ် ကဲတဘျုးနံၣ်လံ နာ်က့လၢဖးပူၤတၢ်ဒုးဝဲန့ၣ်ဒီး တၢ်ဒုးဆူၣ်အဃိန့ၣ်ဒီး ဖိသၣ်ဝဲန့ၣ်ထံၣ်ပှၤသံလၢအမဲာ်ညါအါက့ၤ ဘျီန့ၣ်ဒီးလၢခံဒီး မ့ၢ်တဲတၢ်ကတိၤလၢာ်လၢာ်န့ၣ်နီၤ ပ ပှၤသုးမုၢ်သံၣ်ဘိလၢအလဲၤဒုးတၢ်လၢဖးပူၤန့ၣ် အတီၢ်ဘၣ်အီၣ်ဘၣ်ဘျဲဘျဲဘျီဘျီ တခါန့ၣ် ပတကြၢးတဲဘၣ် နာ်က့န့ၣ်ဟီဒီး ပအဲၣ်ဒိးတဲပၠးန့ၢ်သုလီၤမး ခီဖျိဒီး ပတဲသုတၢ်တပီၢ်ခဲလၢာ်ခဲဆ့ အဝဲန့ၣ် သုးမုၢ်သံၣ်ဘိန့ၣ် အီၣ်ဘၣ်ဘျဲဘျဲတဘျဲဘျဲက့ၤလီၤ ခံခါတခါ ဒီး ဒ်သိးယတဲကိးန့ၣ်လၢတၢ်ပျံၤတၢ်ဖုး ဖိသၣ်ဝဲန့ၣ် မ့ၢ်တဲဒီးထံၣ်တၢ်သံအါဘျီန့ၣ်ဒီးတၢ်ပျံၤတၢ်ဖုးအိၣ်က့ၤ ဒီးဖိသၣ်ဝဲန့ၣ် အတူၢ်ဘၣ်တၢ်တဘျုးဘျီက့ၤ လၢသုးခိၣ်သုးနၢ်အိၣ် တုၤဒၣ်လဲာ်လၢဘၣ်ဒိဘၣ်တီၢ်ဝဲဒၣ် အဝဲန့ၣ်န့ၣ် တၢ်တခါန့ၣ်ဒီးကဲသုးတဘူးဘၣ် နာ်က့ဒီးခီဖျိလၢတၢ်သိၣ်တၢ်သီလၢကရၢပာ်လီၤဝဲန့ၣ်န့ၣ် ပှၤကိးဂၤဒဲးအဖိခွါမိၢ်ခံဂၤသၢဂၤဘၣ်လဲၤကဲသုးတဂၤန့ၣ်ဒီး အဝဲန့ၣ် တၢ်သိၣ်တၢ်သီအိၣ်တ့ၢ်လံလၢကမျၢၢ်ဖီခိၣ်ယါန့ၣ်လံ. တၢ်ကဲဘျုးလၢကမျၢၢ်ဖီခိၣ်ထဲလဲၣ်ဒီးပတသ့ၣ်ညါဘၣ် နာ်က့ဒီး တၢ်သိၣ်တၢ်သီလၢတၢ်ပာ်လီၤတ့ၢ်အီၤလံဒီး ပှၤလၢအဖိခွါအိၣ်တဂၤခံဂၤမ့ၢ် ဖိမုၣ်အိၣ်တဂၤခံဂၤမ့ၢ်ဂ့ၤန့ၣ်ဒီး ကဘၣ်လဲၤကဲသုးတဂၤန့ၣ်ဒီး အလီၤတံၢ်လံ. အဃိဒီးဖိခွါဝဲန့ၣ်ဒီး ဘၣ်လဲၤကဲသုးဒီးကဲသုးတဘျုးန့ၣ် ဒ်သိးယတဲတ့ၢ်လံ တၢ်သံတၢ်ပှၢ်တၢ်အီၣ်တကူအီတလၢဘၣ် ဒီးကိးကပၤဒဲးအဃိန့ၣ် ဖိခွါဝဲဒီးစံၣ်ဖျိဝဲဒၣ်န့ၣ်လီၤ. ဖိခွါဝဲဒီးတၢ်ဒုးဒီးသဝီန့ၣ်တယံာ်က့ၤဆိဘၣ်. တဘျီတခီၣ်န့ၣ်ဒီး ဟဲက့ၤလီၤလၢသဝီဒီးအပၢ်န့ၣ်ဟ့ၣ်လီၤအဂီၤဆီ တဘ့ၣ်မ့ၢ်ဂ့ၤခံဘ့ၣ်မ့ၢ်ဂ့ၤဒီး က့ၤဖီၣ်ဒီးအသကိး, က့ၤလၢတၢ်မဲာ်ညါန့ၣ် က့ၤဖီၣ်ဒီးအသကိး, ဒီးတဘျီဘျီခီၣ်န့ၣ် ဟဲက့ၤ တဘၣ်သ့ၣ်သ့ၣ်လၢတဘျီခီၣ်န့ၣ် ဃ့ခွဲးဃ့ခွဲးတန့ၢ်ဘၣ်ဒီး ဟဲက့ၤတဘျီခီၣ်ဒီး ဟဲက့ၤလိာ်အကအိၣ် အဝဲန့ၣ်ခါန့ၣ်ဒီး ပတဲတ့ၢ်မးဒ်န့ၣ် ခီဖျိလၢ တအီၣ်ဘၣ်အီဘၣ်ဂ့ၤဂ့ၤဝါဝါဘၣ် ဒီးတမ့ၢ်ထဲအဝဲတဂၤဘၣ် ပှၤကိးဂၤဒဲးလၢအိၣ်တၢ်မဲာ်ညါလီၤ. နာ်က့ဒီးဒ်သိးယတဲတ့ၢ်လံ ဖိသၣ်ဝဲန့ၣ်ဒီး အသးတအိၣ်လၢတၢ်ဒုးတၢ်ယၤနီတစဲးဘၣ်အဃိန့ၣ်ဒီး တၢ်ကဲထီၣ်သးဒ် လၢခံဒီး မ့ၢ်ဘၣ်တဲဒီး တုၤလၢအဘၣ်ဒူဘၣ်တီၤ ဒီးအါဘျီလီၤကဲ ဖိသၣ်စံၣ်ဖျိ ဟဲစံၣ်ဖျိတုၤလၢဒဲကဝီၤပူၤလံ. အဃိဒီးပအဲၣ်ဒိးတဲန့ၣ်န့ၣ် တုၤလၢဒဲကဝီၤထံးဘျီ ပှၤစံၣ်ဖျိလၢတုၤလၢဒဲကဝီၤထံးခီန့ၣ်ဒီး အပၢ်န့ၣ်ပှၤလဲၤကိးအီၤတဘျီဃီန့ၣ်လီၤ. အပၢ်န့ၣ်ပှၤ 60 ဘျဲၣ်လံ သးပှၢ်လံ ဒီးပှၤလဲၤဒီးပှၤဃုဝဲဒၣ်အပၢ်တၢ်ကမၣ် လၢအဖိန့ၣ်ဒီးစံၣ်ဖျိဘၣ်မနုၤဆှၢဖျိဝဲအဖိလဲၣ်ဒ်လဲၣ်ဒ်လဲၣ်. ပှၤတဂၤအံၤအနံၣ် 60 ဘျဲၣ်ဒီး အဖိမၤတ့ၢ်တၢ်ပၢၢ်ဆၢဒီး ခီဖျိဒီးလုၢ်အီၣ်တ့ၢ်တၢ်ပၢၢ်ဆၢ လၢမ့ၢ်တဲကမျၢၢ်တဂၤဒီး ကၢ်ထီၣ်လၢအသ့ၣ်ညါအသးမၤအီၣ်ဖုးသ့န့ၣ်ဒီး လုၢ်အီၣ်တၢ်ပၢၢ်ဆၢတုၤလၢခဲခဲန့ၣ်လီၤ. ဒီးခဲခဲဒီးလီၤဂာ်လၢသုးမုၢ်သံၣ်ဘိန့ၣ်လီၤ လဲၤဃုဒီးပာ်ဝဲဒၣ်အတၢ်ကမူၤကမၣ်န့ၣ်လီၤ. ဒီးအဲၣ်ဒိးဟ့ၣ်ဝဲဒၣ်အတၢ်ကမၣ်န့ၣ်လီၤ. အဃိန့ၣ်န့ၣ် လၢန့ၣ်ဖဲန့ၣ်ဒီး ဖါတံၢ်ဝဲန့ၣ်ဒီးအိၣ်ဒီးဖိမုၣ်တဂၤလၢထီၣ်ဝဲဒၣ်လံာ်စီဆှံကၠိဖျိ, ဖျိဝဲဒၣ်လံာ်စီဆှံကၠိဒီးသိၣ်လိတၢ်သ့ ဒီးနၢ်ပၢၢ်တၢ်ကူၣ်ဘၣ်ကူၣ်သ့အိၣ်ဖဲအကြၢး မ့ၢ်တဒိၣ်တထီန့ၣ်က့ဒီး ဒ်မ့ၢ်ပှၤကညီပှၤကစၢၢ်ခိၣ်ဖိတဂၤအသိးဒီး တၢ်သ့ၣ်ညါနၢ်ပၢၢ်ဒုးက့ၢ်ဂီၤလၢပှဲၤလီၤ. ဒီးဖိမုၣ်န့ၣ်ဒီး လၢခံဒီးပာ်ဝဲတၢ်မၤလိဒီးကက့ၤ ဘၣ်ဘျုးလၢအပၢ်န့ၣ်ပှၤမၤ ဒ်န့ၣ်အဃိန့ၣ် အဖိမုၣ်န့ၣ်တဲဝဲဒၣ် ယကက့ၤလီၤ, ယကက့ၤ, သုးတၢ်မၤဒ်ယတမၤဘၣ်, နာ်က့ကၠိသရၣ်တၢ်သိၣ်လိမ့ၢ်ဂ့ၤ, လၢတၢ်ဘူၣ်တၢ်ဘါလၢဝဲၤကျိၤတခါခါမ့ၢ်ဂ့ၤ, လၢရူလၢတ့ဒ်သးကမၤစၢၤ, သးကမၤစၢၤသ့ နာ်က့ဒီးပှၤတအဲၣ်ဒိးတူၢ်လိာ်ဘၣ်, မ့ၢ်တဲတၢ်ကတိၤလၢအလၢာ်န့ၣ်, ဒီးပိာ်မုၣ်ဖိအဝဲန့ၣ်ဒီး ခဲပှၤဆှၢဒီးတဆီတဆီလံ, ပှၤလၢက့ၤလီၤလၢအသဝီပှၤဟံးလီၤန့ၣ်ဒီး ခီဖျိဒီးပှၤသူ ပှၤတအဲၣ်ဒိးသူဘၣ်, ပှၤအဲၣ်ဒိးသူလၢသုးပှၤတလိၣ်ဘၣ်ဘၣ်န့ၣ် မ့ၢ်တဲ, ခဲပှၤဆှၢဒီးဆှၢဒီးမ့ၢ်ဆှၢဒီးတုၤလၢ ဒ့ၣ်ပိနိၣ်လံအတသ့ၣ်ညါဘၣ်, လၢသဒါဒၢလံအပတသ့ၣ်ညါဘၣ် ခီဒီးပှၤလိၣ်ဘၣ်တၢ်သုးလီၤ, မ့ၢ်တဲတၢ်ကတိၤလၢာ်န့ၣ် အဃိန့ၣ်ဒီး ခဲခဲန့ၣ်န့ၣ် အဝဲအံၤမ့ၢ်ဝဲဒၣ်တၢ်ဂ့ၢ်ကီဖးဒိၣ်တခါလၢ ယထီဘိယတဲတ့ၢ်န့ၣ်လီၤ. ပကဒုးန့ၢ်ကီၢ်သူလ့ၤဝဲန့ၣ် တမ့ၢ်လၢ ပသုးအါအဃိ ပဟးထၢသုးဒ်အံၤအဃိဒီး ပသုးဒ်အံၤအဃိဒီး ပကန့ၢ်ကီၢ်သူလ့ၤန့ၣ်တမ့ၢ်ဘၣ်. ပမ့ၢ်ထၢဘၣ်ဖုးလၢသုးတၢ်အိၣ်သးဒ်အံၤအဖီခိၣ်န့ၣ်န့ၣ်, ဒီးပမ့ၢ်မၤဘၣ်ဖုးတၢ်သိၣ်တၢ်သီဒ်အံၤအဖီခိၣ်န့ၣ်ဒီး ကီၢ်သူလ့ၤလၢကအိၣ်ဖျါထီၣ်ဝဲန့ၣ် တမ့ၢ်ကီၢ်သူလ့ၤတဘ့ၣ်ဃီလၢပမိၢ်ပပၢ်ဖံဖုမံမီၢ်တ့ၢ်ဒီး ယူၤန့ၢ်ဝဲအမံၤလၢပဂီၢ်, ပာ်တ့ၢ်န့ၢ်သးကပာ်တ့ၢ်န့ၢ်သးလၢပဂီၢ်န့ၣ် တမ့ၢ်ကီၢ်သူလ့ၤဘ့ၣ်ဘၣ်. အဃိဒီးယအဲၣ်ဒိးလၢတၢ်ဝဲအံၤသ့ၣ်တဖၣ်န့ၣ်ဒီး ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ကနၢ်ပၢၢ်သကိး ပကီၢ်သူလ့ၤဖိတၢ်အိၣ်သး ကမျၢၢ်သ့ၣ်တဖၣ်တၢ်အိၣ်သး အဒိန့ၣ်ဒီး ခဲခဲန့ၣ်ဒီး မ့ၢ်ဘၣ်သိၣ်လိတၢ်တနံၣ်ခံနံၣ် အနီၢ်န့ၣ်ဒီးကသိၣ်လိတၢ် အနီၢ်န့ၣ်ကဟံးမူဒါ, နာ်က့ဒီးအနီၢ်န့ၣ် ပှၤတတူၢ်လိာ်လၢကသိၣ်လိတၢ်ဘၣ်. ပှၤလိၣ်ဘၣ်လၢသုးတခါန့ၣ်လီၤ. မ့ၢ်သုမ့ၢ်ဘၣ်န့ၣ်ဒီး ကဘၣ်ကဲသုးလီၤ. ဒီးတၢ်ပိာ်မုၣ်ဖိန့ၣ် တအဲၣ်ဒိးကဲသုးစ့ၢ်ဘၣ်. တၢ်ဖျိလံာ်စီဆှံကၠိက့ၤဒီး သုးဟီန့ၣ်ဒီး တမ့ၢ်လၢအသူၣ်အိၣ်သးအိၣ်ဘၣ်. ဒီးအဃိန့ၣ် ထီဘိယတဲန့ၣ် ကီၢ်သူလ့ၤန့ၣ်ဒီး ဒုးအိၣ်ထီၣ်ကီၢ်သူလ့ၤအသုးန့ၣ် ပှၤလၢအသးအိၣ်ပၢၢ်ဆၢတၢ်နီၢ်နီၢ် ဒီးသူၣ်အိၣ်သးအိၣ်ဒီးနၢ်ပၢၢ်ဝဲဒၣ်သုးဖိတဂၤစံးတၢ်န့ၣ် မ့ၢ်တၢ်မနုၤလဲၣ်နီၢ်နီၢ်န့ၣ်ဒီး အအါမ့ၢ်ဂ့ၤအစှၤမ့ၢ်ဂ့ၤ ပမ့ၢ်န့ၢ်ကီၢ်သူလ့ၤသုးဝဲန့ၣ်ဒီး ကီၢ်သူလ့ၤထံကီၢ်လၢကအိၣ်ထီၣ်ဝဲန့ၣ် သုးသ့ၣ်တဖၣ်န့ၣ်လီၤ. ခဲခဲပှၤဖိသၣ်ကဲသုးတဘူၣ်ဘၣ် ပဘၣ်ကိးန့ၢ်ဆူၣ် ကဲတမုာ်လၢၤဘၣ် ဘၣ်ဖီၣ်န့ၢ်ဆူၣ် အဝဲအံၤမ့ၢ်ဝဲဒၣ်တၢ်တခါလၢ အတဘၣ်လၢၤဘၣ် လၢတၢ်ပၢတၢ်ပြးအပူၤ မ့တမ့ၢ်ဟီန့ၣ် ပတသူၣ်ထီၣ်စ့ၢ်ကီးဒီးပထံကီၢ်ပဒိၣ်ပပှၢ်လီၤတံၢ်လီၤဆဲးဘၣ်. ပမ့မ့ၢ်ဝဲဒၣ်ထံကီၢ်ပဒိၣ်ပပှၢ်ဟီဒီး အဝဲလဲၤဒီးတမံၤဒံး ခဲခဲအံၤန့ၣ် ပအိၣ်လၢ KNU တၢ်ကရၢကရိပူၤ ပကတိၤဝဲဒၣ်ဘၣ်ဃးဒီး federal တၢ်ကတိၤမ့ၢ်ဂ့ၤ, ဒီးပတဲဝဲဒၣ်ဘၣ်ဃးဝဲဒၣ်ဒီးတၢ်အိၣ်သးလၢဒ်သိးဒီး ပခိၣ်ပနၢ်လၢအမၤတ့ၢ်တၢ်သ့ၣ်တဖၣ် တမ့ၢ်ဝဲဒၣ်ဘၣ်ဃးထံကီၢ်ဘၣ်အဃိန့ၣ်ဒီး အဝဲအံၤမ့ၢ်တၢ်တခါလၢပကဲထီၣ်ဝဲဒၣ်တၢ်ကရၢကရိတမူလုတမျး လၢမၤဆူၣ်မၤစိးဘၣ်ဂ့ၤ ပထံဖိကီၢ်ဖိလၢပတနၢ်ပၢၢ်ဘၣ်ပူၤ အနီၢ်ကီၢ်ဒ်တမ့ၢ်လၢပသးအိၣ်မၤဆူၣ်မၤစိးဘၣ်. ဒီးတၢ်နီၢ်နီၢ်တခီဒီး အဝဲမ့ၢ်တ့ၢ်လံ ကဲထီၣ်တ့ၢ်လံ. အဃိဒီးပသးအိၣ်ဒုးသ့ၣ်ညါက့ၤ ပထံဖိကီၢ်ဖိကမျၢၢ် လၢအိၣ်လၢဟီၣ်ခိၣ်ချၢဒီတဖျၢၣ်ညါ, တၢ်ဂ့ၢ်သ့ၣ်တဖၣ်အံၤဒီးတၢ်သ့ၣ်တဖၣ်အံၤမ့ၢ်ကြၢးကဲဃဲၤလၢပဘၣ်မၤ, မ့တမ့ၢ်ကြၢးလၢပဘၣ်မၤလီၤမၢ်ကွံာ်ဧါ, မ့တမ့ၢ်ပကဘၣ်ကြၢးမၤဂ့ၤဒ်လဲၣ်. တၢ်ပၢၢ်ဆၢအပၢ်လၢလုၢ်အီၤတ့ၢ် တၢ်ပၢၢ်ဆၢအသးနံၣ် 60 လံ, တၢ်လဲၤကိးထံၣ်အီၤ, တၢ်ဟ့ၣ်ခီဖျိတၢ်ကဃုတၢ်ကမၣ် တၢ်ကဟ့ၣ်အတၢ်ကမၣ်ဒၣ်လဲာ်, မ့ၢ်တဟ့ၣ်ဆှၢက့ၤအဖိခွါဘၣ်န့ၣ်, အဖိခွါတကဲသုးတမုာ်လၢၤဘၣ်, ကဲသုးတဘူးလၢၤဘၣ်, လံတၢ်လံ, ဒီးသးတအိၣ်လၢၤဘၣ်, တၢ်ပၢၢ်ဆၢအတၢ်မၤန့ၣ်က့ တထံၣ်လၢအဘျုးအဖှိၣ်လၢၤဘၣ်, မ့ၢ်တဲတၢ်ကတိၤလၢ သၢခါတခါ, လၢယပှၤဂၤလီၤ ယမ့ၢ်ဘၣ်လဲၤ အနီၢ်န့ၣ် ပာ်ဖျါထီၣ်သးလံ, ဘၣ်လဲၤသိၣ်လိတၢ်, ဘၣ်မၤစၢၤတၢ်လၢရူလၢတ့ လၢအသုတမ့ၢ် ဘၣ်ဃးဒီးကျိချံဝၣ်သးတၢ်ဖံးတၢ်မၤန့ၣ် မၤစၢၤသ့, စရီပတီၢ် လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢကၠိလၢကီၢ်, ဘၣ်ဆၣ်ဒီးပှၤတဟံးဘၣ် ပှၤတအဲၣ်ဒိးတူၢ်လိာ်ဘၣ်. အဝဲအံၤပအဲၣ်ဒိးဒုးသ့ၣ်ညါက့ၤဝဲဒၣ် ပသုးက့ယဲၢ်တကပၤလိၤလိၤလီၤ. တမ့ၢ်လၢပဃုလိာ်သးတၢ်ကမၣ် ပပာ်ဖျါလိာ်သးတၢ်ကမၣ်ဘၣ်, တၢ်သ့ၣ်တဖၣ်ပကြၢးပနၢ်ပၢၢ်လီၤ. ပကမၤအီၤတသီဖိတသီဖိ ခံသီဖိန့ၣ်တဝံၤဘၣ်, ဒီးတၢ်လဲၤတၢ်က့ၤကီ, နာ်က့န့ၣ်ဒီး တမ့ၢ်ထဲသုဝဲသုကမၤဖဲန့ၣ်ဒီးဝံၤဖဲန့ၣ်ဘၣ်, ပအဲၣ်ဒိးလၢ ကမျၢၢ်ကိးနီၢ်ဂၤဒဲးလၢဟီၣ်ခိၣ်တဖျၢၣ်စ့ၢ်ကီး ကဆိကမိၣ်သကိးတၢ်ဝဲအံၤ, လၢပကမၤသကိးခါဆူညါဒ်လဲၣ်န့ၣ်လီၤ. ပကပာ်ဖှိၣ်မၤသကိးဒ်လဲၣ်န့ၣ်ဒီး မ့ၢ်ယအဲၣ်ဒိးတၢ်ပာ်ဖျါထီၣ်တခါန့ၣ်လီၤ. ကဲခံခါတခါဘၣ်ဃးလၢတၢ်က့ၤလီၤအိၣ်ဖှိၣ်ဝဲဒၣ်လၢကညီဖိလၢအိၣ်လၢဟီၣ်ခိၣ်ဒီတဖျၢၣ်ညါ ခဲအံၤက့ၤလီၤအိၣ်ဖှိၣ်ဝဲဒၣ်လၢကီၢ်သူလ့ၤပူၤ, ဒီးလၢဒ်သိးယတဲတ့ၢ်တၢ်လၢအခီၣ်ထံးန့ၣ်လံ, မုၢ်သီဃိးသီခွံသီ, ဒီးတၢ်မၤဝဲအံၤန့ၣ်ဒီး ပှၤဆှၢန့ၢ်ယၤလံာ်လၢတၢ်ကွဲးထီၣ်ဝဲသ့ၣ်တဖၣ်အါမးန့ၣ်လီၤ. ဒီးယကဖးဒုးသ့ၣ်ညါက့ၤကမျၢၢ်အဂီၢ်ဒီး ယကဘၣ်ဖးအီၤလီၤလီၤဆီဆီတခီ, ဘၣ်မနုၤယမ့ၢ်ဖးအီၤခဲခဲဒီး အဝဲကလဲၤဖးယံာ်ညါ ဒီးလံာ်ဟီန့ၣ်ဒီး အဖျၢၣ်ဒီးပြံက့ၤ, ဝံၤဘျီန့ၣ်ဟီန့ၣ်န့ၣ် အဝဲဒၣ် ခီဖျိလီၤ တၢ်အိၣ်သး ပှၤအါဂၤတနီၤနီၤဒီးတဘၣ်သးဘၣ်, ဒီးတနီၤနီၤဒီးဘၣ်သးအိၣ်, ဘၣ်သးဂ့ၤတဘၣ်သးဂ့ၤဟီန့ၣ်ဒီး လံာ်အဝဲဒီးတၢ်ဖးဖျါထီၣ်ကဲဃၢၤလၢတၢ်ကစီၣ်နီတခါဒံးဘၣ် ယဆိကမိၣ်, အဃိဒီးအလီၢ်အိၣ်ဆၢက့ၤဘၣ်ဖးဖျါထီၣ် အဃိဒီး ခဲမုၢ်ဆ့ၣ် ယကဖးဖျါထီၣ်က့ၤ, နကတၢ်အိၣ်ဖှိၣ်ဒ်စးထီၣ်လံမး, အဝဲဒၣ်လၢကီၢ်ကၠီၣ်တဲာ်ဒီး 6 သီ 7 သီလံအဃိန့ၣ်ဒီး အဝဲဒၣ် ပကကးထီၣ် ပမ့ၢ်ဖးထီၣ်ခဲမ့ၢ်ကနီၣ်ကးဘၣ်ဖုလံဧါ, နကပဘၣ်ဒုးသ့ၣ်ညါဆိကမျၢၢ်လၢအပူၤကွံာ်တဘျုးနွံတဘျုးသီမး, အဃိန့ၣ်ဒီး ပအဲၣ်ဒိးတဲန့ၣ်ဒီး တၢ်ဂ့ၢ်တၢ်ကျိၤတဘျုးထံၣ်, ဒီးတၢ်တၢၣ်ပီၣ်တၢၣ်ပီသကိး, ဒီး မ့မ့ၢ်ယၤဒီး ပှၤလၢအကက့ၤလီၤမ့ၢ်ဂ့ၤ, ဒီးပှၤလၢအတီခိၣ်ရိၣ်မဲဒၣ်မ့ၢ်ဂ့ၤဒီး ယမ့ၢ်တထံၣ်လိာ်သးလၢမဲာ်နာ်က့ဒီး ယကတိၤဘၣ်တၢ်လၢ Messenger တၢ်ကတိၤထဲးလိာ်သး message တၢ်ရဲၣ်တၢ်ကျဲၤဒ်လဲၣ်, ဒီးတၢ်ဖံးတၢ်မၤဝဲန့ၣ်န့ၣ် အခီပညီန့ၣ်ဒီး မ့ၢ်လၢတၢ်ထံၣ်အိၣ်တၢၣ်တၢၣ်ပီသကိးဧါ, မ့တမ့ၢ်တၢ်ကမၤတၢ်နီၢ်နီၢ်ဧါ, အခီပညီန့ၣ်ဒီး ဒ်သိးယထီဘိန့ၣ် ယတဲန့ၣ်လီၤ. ပအိၣ်လၢထံချၢကီၢ်ချၢ ပပှ့ၤကဘီယူၤ, ပဘီယူၤလဲၤလၢာ်ဖးတၢ်က့ၤက့ၤလီၤ ဒီးတၢ်လၢာ်ဘူၣ်လၢာ်စ့န့ၣ် ပက့ၤလီၤ, ဒီးက့ၤဒိဒိၣ်တၢ်ဂီၤဝံၤလီၤတဲတဲ ဒ်သိးပဖုဘီတဲန့ၣ် မ်ပသုတက့ၤ ကတိၤထ့ကဆီကဘီယူၤကျီၢ်ပနၢ်, မ့ၢ်ဆ့ၣ်ထီၣ်ပှၤလၢအအိၣ်တ့ၢ်လၢသ့ၣ်တဖၣ်မံဒီးပၢၢ်ဒီးထံသူၣ်ကျံ ပစိၤတၢ်ဃၢ် သုတမ့ၢ်ဒ်န့ၣ်တဂ့ၤအဂီၢ်န့ၣ်ဒီး ယတဲဝံၤလၢတဘျီလံ, ဒီးပတနာ်လၢကဲဃဲၤဒ်န့ၣ်ဘၣ်. ဒီးတၢ်ဝဲန့ၣ်သုတကဲထီၣ်ဂ့ၤနီၤ ပဘၣ်ကတိၤတၢ်လီၤလီၤဆီဆီ, တမ့ၢ်တၢ်ကတိၤလၢပဖံဖုတဲတ့ၢ်လံဝဲ 4 နံၣ် 5 နံၣ် နံၣ် 60 70, တမ့ၢ်ပဖံဖုမၤတ့ၢ်လံဝဲ နံၣ် 60 70 တၢ်မၤသ့ၣ်တဖၣ်န့ၣ် လၢအတကဲထီၣ်လိၣ်ထီၣ်ဘၣ်လၢက့ၤကတိၤ က့ၤ repeat က့ၤတဲဝံၤတဲက့ၤ တမ့ၢ်ဒ်န့ၣ်ဘၣ်. အဝဲန့ၣ်တၢ်လၢပအဲၣ်ဒိးဒုးသ့ၣ်ညါက့ၤ ခိၣ်နၢ်မိၢ်ပၢ်သရၣ်သမါ ဒီးပှၤကူၣ်ဘၣ်ကူၣ်သ့မ့ၢ်ဂ့ၤ ထံဖိကီၢ်ဖိကမျၢၢ်လၢပာ်ဃုာ်ဂီၢ်ဃုာ်လၢတၢ်အိၣ်ဖှိၣ်တဘျီညါအံၤ, အဝဲန့ၣ် ကပာ်သူၣ်ပာ်သးသကိး ကိးနီၢ်ဂၤဒဲးလၢတၢ်အိၣ်သးဝဲအံၤ, ဒီးတၢ်ပနာ်သပှၢ်ကတၢၢ် ပဝဲလၢကက့ၤ ပက့ၤတတုၤသ့ၣ်တဖၣ် ပကဘါထုကဖၣ်မ့ၢ်ဂ့ၤ, တဂၤဂၤလၢပလီၢ်ပကျဲ ပမၤသ့လီၤ. တၢ်လၢတမ့ၢ်တတီသ့ၣ်တဖၣ်ဒီးကဟးဂီၤကွံာ်, တၢ်လၢအမ့ၢ်အတီန့ၣ်ဒီးကအိၣ်ထီၣ်, မ့မ့ၢ်လၢတၢ်သူၣ်ဒိၣ်သးဟ့ တၢ်ဆိကမိၣ်ဆိကမးဘၣ်န့ၣ် တမ့ၢ်လၢ ပပာ်နာ်က့ဒီး ပဆိကမိၣ်နာ်က့ဒီး တမ့ၢ်လၢအကမၤလဲၤထီၣ်လဲၤထီပနီၢ်ကစၢ်ဘၣ်, တမၤလဲၤထီၣ်လဲၤထီပှၤလၢအက့ၤလီၤကျါန့ၣ်ဘၣ်. အဃိဒီးတမံၤဟီန့ၣ်ဒီး ပကတဲဒ်ဘၣ်လၢ တၢ်ကတိၤလၢအဘျုးတအိၣ်ဖှိၣ်သ့ၣ်တဖၣ်န့ၣ်ဒီး ကလီၤမုၢ်လီၤမၢ်ကွံာ်, မ့မ့ၢ်တၢ်ကတိၤလၢအဘျုးအဖှိၣ်တဖၣ် လၢကဲကၠိပှၤကညီတၢ်ဃူတၢ်ဖိးဒီးတၢ်တီတၢ်တြၢ်တၢ်မ့ၢ်တၢ်တီနီၢ်နီၢ်ဟီန့ၣ်ဒီး အဝဲန့ၣ်တဂၤလၢပလီၢ်ကျဲပတၢ်စူၢ်တၢ်နာ်တၢ်ဘူၣ်တၢ်ဘါဒၣ်ဝဲန့ၣ်ဒီး ပကသန့ၤသကိးပသး, အဝဲန့ၣ်ပကဆီၣ်ထွဲသကိး ကဲ အဝဲန့ၣ်ဘၣ်ဃး, ဒီးသၢခါတခါန့ၣ်ဒီး ဘၣ်ဃးဒီးပဖုဘီဒီးဖုနၢၤဒါန့ၣ်လီၤ. မ့ၢ်တၢ်ဂ့ၢ်လၢပှၤသူၣ်ပိၢ်သးဝးလၢယတဲလီၤအီၤဒီးပှၤဆိကမိၣ်ဒီးပှၤသံကွၢ်ယၤ မုၢ်ဆါဆဲးလၢမုၢ်နၤအိၣ်ဝဲဒၣ်တနီၤန့ၣ်လီၤ. ကကဲထီၣ်ဆံးယံာ်လဲၣ် ကကဲထီၣ်ဆံးယံာ်လဲၣ်. ဒီးမ့ၢ်တဲတၢ်ကတိၤလၢာ်န့ၣ် ယန့ၢ်ဘၣ်တၢ်ဆၢလၢဖုဘီဘၣ်ဒီး ယန့ၢ်ဘၣ်အီၤဖးရးဖိညါ, လၢပဖုနၢၤဒါအိၣ်ဒီး ယတန့ၢ်ဘၣ်အီၤဘၣ်, ဒီးဖုနၢၤဒါဒီး ယဆိကမိၣ်သးဒီး ယမ့ၢ်ဆဲးကျိးဒီးကန့ၢ်လီၤ, တမ့ၢ်အဃံးထဲန့ၣ်ညါဘၣ်. အဃိန့ၣ်ဒီး ပှၤလၢအအိၣ်လၢအခီၣ်ထံးန့ၣ်ဒီး ပမၤသကိးတၢ်ဒီးပဖီၣ်လိာ်ကစု မ့ၢ်တန့ၢ်ဘူးဘူးတံၢ်တံၢ်နာ်က့ဒီး ယဆိကမိၣ်သး တၢ်ဂ့ၢ်အဝဲအံၤဟီန့ၣ်ဒီး ခီဖျိပှၤလၢအဃ့ထီၣ်ယၤ ခီဖျိမ့ၢ်ယနုာ်လီၤကတိၤသကိးတၢ်ဒီးဖုနၢၤဒါလၢယ channel ပူၤက့ၤ အိၣ်တနီၤက့ၤ, မ့ၢ်ယကတိၤသကိးတၢ်ဖုဘီလၢယ channel ပူၤအိၣ်တနီၤက့ၤ, တုၤဒၣ်လဲာ်လၢပှၤခံဂၤန့ၣ်ဒီး ယမ့ၢ်သ့မ့ၢ်ဘၣ်န့ၣ် ကိးဖှိၣ်ဝၤဖှိၣ်အီၤလၢကတိၤလီၤတၢ်လၢကမျၢၢ်အမဲာ်ညါန့ၣ်န့ၣ် တဲလီၤတၢ်လၢမဲာ်မ့ၢ်တဘူးနာ်က့ တဲလၢ Zoom န့ၣ်မ့ၢ် အဝဲကမျၢၢ်သ့ၣ်တဖၣ်အတၢ်ဘၣ်သး, ဒီး ကမျၢၢ်မ့ၢ်အဲၣ်ဒိးမၤနီၢ်ကီၢ်တပှၢ်တၢၢ် ယအဲၣ်ဒိးဃ့ထီၣ်ကမျၢၢ်ဒ်န့ၣ်လီၤ. သုမ့ၢ်အဲၣ်ဒိးထံၣ်သပှၢ်ကတၢၢ်လၢဖုဘီဒီးဖုနၢၤဒါ ခီမ့ၢ်ဒီး ပနၢ်ပၢၢ်လီၤဒ်ယကတဲတီတီလိၤလိၤ ဖုဘီဒီးဖုနၢၤဒါန့ၣ် တၢ်ဂ့ၢ်ကီတအိၣ်ဘၣ်. တၢ်ဂ့ၢ်ကီတအိၣ်နီတမံၤဘၣ်. အန့ၣ်အၢၣ်လီၤယသးဒူဒူ, တၢ်ဂ့ၢ်ကီအိၣ်တမံၤစံးတၢ်န့ၣ် ဖုဘီတၢ်မၤခဲန့ၣ် ဖုဘီဘၣ်ကဘၣ်မၤဝံၤဝဲ ဒီးဖုနၢၤဒါတၢ်မၤလၢကဘၣ်အိၣ်ကတၢၢ်တၢ် ကဘၣ်အိၣ်ကတၢၢ်တၢ်လၢလၢပှဲၤပှဲၤ, အန့ၣ်ပတဲဆိဘၣ်စၢၤသ့ထဲန့ၣ်န့ၣ်လီၤ. အဃိဒီး တၢ်ရဲၣ်တၢ်ကျဲၤ ယကတဲလိၤတီတီလိၤလီၤ ဖုနၢၤဒါ ဖုဘီကအိၣ်ဖှိၣ်န့ၣ်ဒီး အဝဲလၢတဘျီညါဒ်ကဲထီၣ်တသ့ဘၣ် ဘၣ်မနုၤလဲၣ်န့ၣ်ဒီး တသ့ဘၣ်စံးတၢ်န့ၣ်ဒီး တၢ်အိၣ်ဖှိၣ်မ့ၢ်ထးလိာ်ဘၣ်ဖုးအသးန့ၣ်န့ၣ် တၢ်ဆၢကတီၢ်ဒီးကအိၣ်ဖဲန့ၣ်တဆၢကတီၢ်ဒံး တစဲးဖိ လၢဖုဘီန့ၣ်ဒီး ဘၣ်သ့ၣ်သ့ၣ် နာ်က့ပတဲတ့ၢ်မးလၢ 80 မျးကယၤဒီး ဘၣ်သ့ၣ်သ့ၣ်ထံၣ်လိာ်သးတသ့ဘၣ်. နာ်က့တၢ်ဒ်သိးယတဲန့ၣ် တၢ်ကီတၢ်ခဲတအိၣ်နီတမံၤဘၣ်, ထံၣ်လိာ်သးမ့ၢ်ဂ့ၤ တထံၣ်လိာ်သးမ့ၢ်ဂ့ၤ, ဒီးနာ်က့ဟီန့ၣ် ကမျၢၢ်ဒ်အဲၣ်ဒိးလၢကထံၣ်လိာ်သး, အဝဲန့ၣ်တၢ်ဂ့ၢ်မိၢ်ပှၢ်, အဃိဒ်သိးလၢ အဝဲခံဂၤကထံၣ်လိာ်သးနီၢ်နီၢ်န့ၣ်န့ၣ် ဘၣ်သ့ၣ်သ့ၣ်ကဲထီၣ်အသးသ့လၢစှၤမံးနံးအတီၢ်ပူၤ လၢတၢ်နွံသီဃိးသီအတီၢ်ပူၤန့ၣ် သ့တစဲးဖိ, အဝဲန့ၣ်ဟီဒီး တၢ်ခွဲးတၢ်ယာ်အိၣ်မး တၢ်ခွဲးတၢ်ယာ်ဖးဂ့ၤညါမး ဘၣ်မနုၤလဲၣ် ဖုသးပှၢ်လၢနကဲခီဃီလၢယတပၤအဃိန့ၣ်ဒီး ယဆိကမိၣ်သးတၢ်ဘံၣ်တၢ်ဘၢ ဒီးဆိကမိၣ်သးဒီး မ့ၢ်မၤဝဲဒီး မ့ၢ်ထံၣ်လိာ်သးဒ်သ့လီၤ မ့ၢ်တထံၣ်လိာ် မ့ၢ်တထံၣ်လိာ်မ့ၢ်ဃ့ဘၣ်လီၤ. အဝဲန့ၣ်ယအဲၣ်ဒိးတဲယၤန့ၣ် အဃိန့ၣ်ဒီး ပအဲၣ်ဒိးဒုးသ့ၣ်ညါက့ၤကမျၢၢ် ဖုသးပှၢ်ခံဂၤအံၤဟီန့ၣ်န့ၣ် လၢကထံၣ်လိာ်သးလၢပျီပျီရှဲရှဲ လၢဒ်သိးယတဲအိၣ်ဒီးတၢ်အိၣ်ဖှိၣ်တၢ်ရဲၣ်တၢ်ကျဲၤလီၤတံၢ်လီၤဆဲးန့ၣ် အဝဲန့ၣ်တမ့ၢ်လၢၤဘၣ်. နာ်က့ကအိၣ်ဝဲဒၣ်လၢအဂၤ ခီမ့ၢ်ဒီးကမ့ၢ်ဒၣ် secret ဖိတခါ လၢတၢ်နၢ်ပၢၢ်သကိးလၢ တၢ်ထံၣ်လိာ်သးတစဲးဖိတမှဲးဖိန့ၣ် မ့ၢ်ဘၣ်လၢကဲထီၣ်သးသ့ဒီးသ့ မ့ၢ်တကဲထီၣ်သးလၢတသ့ဘၣ်န့ၣ်ဒီးတသ့ဘၣ်. ဒုးနၢ်ပၢၢ်က့ၤသုဆဲန့ၣ် နာ်က့သုဝဲလၢသုအဲၣ်ဒိးလၢ ဖုသးပှၢ်ခံဂၤဒ် ကဟဲက့ၤထံၣ်လိာ်သးကတဲသကိးတၢ်လၢယနုာ်လီၤလၢ Zoom ကန့ၢ်ဟီန့ၣ်ဒီး ယအဲၣ်ဒိးလၢ သုကဆီၣ်ထွဲအါထီၣ်ယၤတစဲးဘၣ်ဃးလၢယတၢ်ကစီၣ်ဝဲအံၤ ဘၣ်မနုၤလဲၣ် ပအဲၣ်ဒိးလၢကမျၢၢ်ဖိတဖၣ်ထံၣ်ဝဲကွၢ်ဝဲမၤအါထီၣ်တစဲး အဃိဒီးပကိးထံၣ်ဝဲဒၣ်ခိၣ်နၢ်သရၣ်သမါသ့ၣ်တဖၣ်အံၤဒီး ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ ပအဲၣ်ဒိးလၢတၢ်ကတိၤသ့ၣ်တဖၣ်ကမ့ၢ်တၢ်ကတိၤလၢအလုၢ်ဒိၣ်ပှ့ၤဒိၣ်ဒီး ပှၤလၢအကနၣ်တၢ်ဖိတဖၣ်ကမ့ၢ်ပှၤလၢအါထီၣ်တစဲး တဘျီတခီၣ်ပတဲလီၤဒၣ် နာ်က့ပှၤမ့ၢ်ကွၢ်ဝဲဒၣ်လၢ 3K 4K ဒီးတအၢဘၣ်မး တဘျီတခီၣ်ဒီး ပပာ်လီၤဒီးမ့ၢ် ပအိၣ်ပှၤသၢဂၤလွံၢ်ဂၤ ပှၤ 300 400 အဃိန့ၣ်ဒီး ပှၤကကွၢ်တၢ်လၢအကတၢၢ်မိၢ်မိၢ်နီၢ်နီၢ် ပှၤလၢကဒိကနၣ်မိၢ်မိၢ်နီၢ်နီၢ်န့ၣ် အိၣ်ဒၣ်လၢအဆံလၢအကယၤလီၤအဃိန့ၣ်ဒီး ဒ်သိးလၢပဖုသးပှၢ်ခံဂၤအံၤ ကကတဲာ်ကတီၤသးလၢတၢ်စံးတၢ်ကတိၤလၢယၤတက့ၢ်ယနုာ်လီၤကန့ၢ်အဂီၢ်န့ၣ်ဒီး ယအဲၣ်ဒိးလၢ သုကဆီၣ်ထွဲယၤမး ခီမီ share အါထီၣ်ကဲယၤတၢ်ဂီၤမူဝဲအံၤ ဒ်သိးလၢ ပှၤကွၢ်ကအါထီၣ်တစဲး ဒ်သိးလၢယကတိၤတၢ်ဒီးခိၣ်နၢ်မ့ၢ်ဂ့ၤ အဝဲသ့ၣ်ကပာ်လုၢ်ပာ်ပှ့ၤလၢခီမီဒီး ယတၢ်ကစီၣ်ဝဲအံၤ ပှၤကွၢ်အါထီၣ်လံ ပှၤထံဖိကီၢ်ဖိသူၣ်အိၣ်သးအိၣ်အါထီၣ်လံ ခီမီဒီးတၢ်ခဲလၢာ်ခဲဆ့န့ၣ် ပှၤဝဲဒၣ်ပှၤလူၤလၢ media လၢအမံၤဟဲဒိၣ်ထီၣ် ပှၤတနီၤပှၤကွၢ်အါ ဒီးပှၤသ့ၣ်ညါအါအဃိဒီးပှၤကွၢ်အါ ယတၢ်ကစီၣ်ဒီးတမ့ၢ်လၢအဒိၣ်ဒံးဘၣ် ဒီးပှၤစးထီၣ်အသီသီ နာ်က့ဒီးတမ့ၢ်လၢယကမၤတၢ်ကစီၣ်တမ့ၢ်ဘၣ် ယၤန့ၣ်အိၣ်ဒၣ်လၢယမၤတၢ်ပဲာ်ထံနီၤဖး တၢ်ကတိၤဟ့ၣ် ယနီၢ်ကစၢ်ဒၣ်ပာ်ဖျါထီၣ်တၢ်အိၣ်သး general တၢ်ကတိၤလၢယနၢ်ပၢၢ်အီၤဒီးတၢ်အိၣ်သးလၢအဖျါထီၣ်တကဲတမှဲ ဒီးယတမ့ၢ်လၢယထီဘိယတဲတၢ်လၢယတဲအီၤတမ့ၢ်တၢ်လၢအဘၣ်အမျးကယၤပှဲၤပှဲၤဘၣ် မ့ၢ်ဒၣ်ယတၢ်ထံၣ်ယတၢ်ဆိကမိၣ်လၢယတဲအီၤ အဃိဒီးဘၣ်သ့ၣ်သုကထံၣ်တၢ်ဒ်သိးယၤတနီၤ ဒီးဘၣ်သ့ၣ်သုထံၣ်လီၤဆီတကဲ ဒီးဘၣ်သ့ၣ်သုထံၣ်အီၤ ကဒ်သိးဒီးတဒ်သိးတဝၢ်ဘၣ် အဃိဒီး ဒ်သိးလၢယပာ်ဖျါထီၣ်ဘျီန့ၣ် ပကပာ်ဖှိၣ်မၤသကိးဒီး ဒ်သိးလၢ ဆူၣ်ဒ်လဲၣ်အစၢ်ဒ်လဲၣ် အဝဲန့ၣ်န့ၣ်မ့ၢ်ဒၣ်ယနီၢ်ကစၢ်ဝဲဒၣ် channel ကီၢ်သူလ့ၤ direction ဝဲအံၤ ယဟဲဒုးအိၣ်ထီၣ်အဂီၢ်န့ၣ်လီၤ. အဃိဒီးဒ်သိးယတဲဒၣ်လီၤ ဖုသးပှၢ်ခံဂၤအံၤ အတၢ်ကတိၤ လၢမ့ၢ်ဟဲကနုာ်လီၤလၢဒ်သိးယ channel အဂီၢ်န့ၣ်ဒီး ယအဲၣ်ဒိးလၢ သု ကမျၢၢ်ဒီးကွၢ်တ့ၢ်လၢယတၢ်လၢအကထိသ့ၣ်တဖၣ် ဃိဒီးသုဝဲသ့ၣ်တဖၣ်အံၤ သုမိၢ်သုတၢ်အိၣ်လၢလၢပှဲၤပှဲၤလၢ သုက share ဘၣ်သုတံၤသုသကိး ဒီးတဲဘၣ်တံၤသကိးဒ်သိးကမၤစၢၤ ဒ်သိးလၢယ channel ဝဲကဒိၣ်ထီၣ်ဒ်သိးဒီး ကဒိၣ်ထီၣ်ဆံးလီၤဒ်တမ့ၢ်ယၤဘၣ်. ကယၤဒ်အဒိၣ်ထီၣ်အဆံးလီၤရ့ဒိၣ်ဘၣ် နာ်က့ ယတၢ်ပညီဒ်သိးလၢခိၣ်နၢ်သ့ၣ်တဖၣ် ဒ်သိးလၢကနုာ်လီၤကန့ၢ်အဂီၢ် ဒ်သိးလၢ အဝဲသ့ၣ်ကပာ်လုၢ်ပာ်ပှ့ၤဝဲဒၣ် ယၤဒ်သိးလၢကမျၢၢ် ပာ်လုၢ်ပာ်ပှ့ၤ ဘၣ်မနုၤလဲၣ် ခိၣ်နၢ်ကဟဲတဲအီၤဒီးပှၤခီဖျိဒီး အဝဲမ့ၢ်တဲလၢ channel လၢန့ၣ်ဒီး ပှၤကွၢ်လၢအကထိလၢအကလးလၢအကလီၢ်လံဒီး ပတအဲၣ်ဒိးမၤလၢာ်ဂီၤမး ဘၣ်ဒိဆါဝဲသ့ၣ်အတၢ်ဆၢကတီၢ်လၢကဟဲသူဒီးပှၤလၢပှၤကွၢ်အီၤ 20 30 ဘၣ် 300 400 ကန့ၣ်ဘၣ်. နာ်က့အီၤဒီးတမံၤဂ့ၤတမံၤဂ့ၤ မ့ၢ်ယၤဒီး ယမၤသ့လီၤ နာ်က့လၢအဝဲအဂီၢ်ကန့ၣ် မ့ၢ်ယၤဒီးပှၤဟဲကွၢ်တဂၤခံဂၤဒီး ယပာ်လၢကဲတၢ်လုၢ်ဒိၣ်ပှ့ၤဒိၣ် အမျးကယၤပှဲၤပှဲၤလီၤ. ဟဲကွၢ် 100 ခီဖျိပှၤလၢကွၢ်တၢ်ကိးထီၣ်ဂၤဒီး တဂၤမ့ၢ်ဂ့ၤ ခံဂၤမ့ၢ်ဂ့ၤဒီး အဝဲန့ၣ်ယပာ်ပနီၣ်လၢမ့ၢ် ပှၤလုၢ်ဒိၣ်ပှ့ၤဒိၣ်လၢအပာ်ဃုာ်ဂီၢ်ဃုာ်လၢ ကီၢ်သူလ့ၤတဘ့ၣ်အံၤ အမျးကယၤပှဲၤပှဲၤန့ၣ်လီၤ. တမ့ၢ်လၢပှၤဟဲကွၢ်ခံဂၤသၢဂၤပှၤကျါ တမ့ၢ်ပှၤလုၢ်ဒိၣ်ပှ့ၤဒိၣ် ပှၤမ့ၢ်ကွၢ်လၢအကထိလၢအကလီၢ်လၢအကလး ကဲပှၤလုၢ်ဒိၣ်ပှ့ၤဒိၣ် လ့ၤတက့ၢ်တၢ်ဝဲန့ၣ်တအိၣ်လၢယပူၤဘၣ်န့ၣ် ယအဲၣ်ဒိးဒုးသ့ၣ်ညါက့ၤ တံၤဖိသကိးဖိမုၣ်ဘၣ်သရၣ်သမါလၢဟ့ၣ်ဂံၢ်ဘါဒီးဆီၣ်ထွဲတ့ၢ်လံယၤသ့ၣ်တဖၣ်လံန့ၣ်လီၤ. န့ၣ်ဝဲဘၣ်ဃးဒီး ဖုဘီတၢ်ဂ့ၢ်ဒီးဖုသးပှၢ်တၢ်ဂ့ၢ်န့ၣ်လီၤ. ဒီးလၢခံကတၢၢ်ယအဲၣ်ဒိးတဲတၢ်ကစဲးကရဲးဖိတစဲးတမှဲၤဘၣ်ဃးတၢ်အိၣ်သးလၢ ထီဘိယတဲတ့ၢ်န့ၣ်လီၤ. ခဲကဒီး ယကဒုးအိၣ်ထီၣ်က့ၤဝဲဒၣ်ဘၣ်ဃးဒီးတၢ်လဲၤထံသဘျ့ကီၢ်သဘျ့ဒီး ယနီၢ်ကစၢ်ဒၣ်ယဃုသ့ၣ်ညါဒီး ယဃုယရ့လိာ်သးတံၤသကိးဖိသရၣ်သမါ လၢပှၤကညီလၢအနၢ်ပၢၢ်ထံရူၢ်ကီၢ်သဲးဒီး ယနာ်အီၤဒီး အိၣ်ကၠိအိၣ်ဂီၤ မၤလိဘၣ် ကျဲးစၢးမၤလိတၢ်လၢအအိၣ်, ဒီးယတံၤဖိသကိးဖိလၢကလုာ်ဂၤလၢအဒုးထံဒုးကီၢ် ဒ်သိး Somaliland မ့ၢ်ဂ့ၤ သ့ၣ်တဖၣ်မ့ၢ်ဂ့ၤ, ပှၤသ့ၣ်တဖၣ်န့ၣ် စီၤဆူဒဲးလၢအမၤတ့ၢ်တၢ်သဘျ့ န့ၢ်တ့ၢ်တၢ်သဘျ့ ခိၣ်နၢ်တဘျုးဂၤလၢပဖီၣ်လိာ်စုန့ၣ်, အဃိန့ၣ်ဒီး ယအဲၣ်ဒိးမၤထီၣ်က့ၤလံာ်တဘ့ၣ်လၢဘၣ်ဃးဝဲဒၣ်ဒီး လၢပှၤကညီကျိာ်လိၤလိၤ, အဃိန့ၣ်ဒီး ဒ်သိးပမ့ၢ်တဲလၢ recognize ဒ်သိး recognize state, unrecognized state, ပှၤကညီကိးဒ်လဲၣ်, partial recognized state ပှၤကညီကိးဒ်လဲၣ်, ဝဲဒၣ်ဒ်သိး UN Security Central Court တၢ်သ့ၣ်တဖၣ် ပှၤကညီမၤဒ်လဲၣ်, ဘၣ်မနုၤဒီး ပကတဲနၢ်ပၢၢ်က့ၤ ဒ်သိးပမိၢ်ပပၢ်လၢပှၤကညီလၢအတနၢ်ပၢၢ် ပမ့ၢ်တဲလၢ ပကဘၣ်လဲၤတီၢ်လၢ UN တၢ်ဂ့ၢ်တၢ်ကျိၤကဘၣ်လဲၤလၢ UN Council, UN Council ပှၤကညီတဲဒ်လဲၣ် တအိၣ်ဒံးဘၣ်အဃိန့ၣ် တၢ်သ့ၣ်တဖၣ် ယခဲယမၤအီၤတဝံၤဒံးဘၣ်. မ့ၢ်ဝံၤအီၤဒီး ယကစးထီၣ်ဒီးရၤလီၤဟ့ၣ်တၢ်သ့ၣ်ညါဘၣ်ဃးတၢ်ဂ့ၢ်ဝဲန့ၣ် ဒ်တၢ်သ့အိၣ်တၢ်နၢ်ပၢၢ်အိၣ်ဒီးယၤတကဲးတမှဲအသိးန့ၣ်လီၤ. အဝဲန့ၣ်မ့ၢ်တၢ်လၢယအဲၣ်ဒိးဘိးဘၣ်သ့ၣ်ညါတခါ, ဒီးဒ်သိးယတဲတ့ၢ်န့ၣ် ခဲခဲအံၤဒ် ပကီၢ်သူလ့ၤအပူၤ တၢ်လီၤမုၢ်လီၤဖး ယဲတၢ်လီၤမုၢ်လီၤဖးပှၤဂ့ၢ်တၢ်ကျိၤန့ၣ် တၢ်ကမၤတၢ်ဘၣ်မတၤ ပှၤ personal ယတတဲအီၤနီတဘျီဘၣ်. လၢယတၢ် ယတဲအီၤဘၣ်ဃးလၢတၢ်ကရၢကရိတၢ်မၤ အဒိဒီးယမ့ၢ်ယၢၤထီၣ်ဝဲဒၣ် ပသရၣ်တီနံၤဒီး တမ့ၢ်ယတဲတီနံၤအဂ့ၢ် ယတဲဘၣ်ဃးတၢ်ဖံးတၢ်မၤဒီးပှၤကဝၢအဂ့ၢ် အဒိယဒိအဘူးဆံသူၣ် လၢ KBGF တၢ်ကရၢကရိအဂ့ၢ် ယတဲအီၤဒ်န့ၣ် ယမ့ၢ်ယၢၤဖုဘီန့ၣ်ဒီး ဘၣ်ဃးဝဲဒၣ်လၢကီၢ်သူလ့ၤတၢ်ပၢတၢ်ပြးအဂ့ၢ် ယယၢၤဒီးဖုနၢၤဒါဒ်န့ၣ်အဒိ ယတတဲလၢဖုနၢၤဒါအဂ့ၢ်တဂၤန့ၣ် အဒ်န့ၣ်ဒ်ဘၣ်အီၣ်တၢ်လဲၤတၢ်က့ၤမံ ယတတဲအီၤန့ၣ်ဘၣ်. အဃိဒီးအဝဲခါန့ၣ် သုကနၢ်ပၢၢ်ယၤတကဲး. အဃိန့ၣ်ဒီးခဲအံၤတၢ်ကဲထီၣ်သးလၢပ KTLA အကျါ တၢ်လီၤမုၢ်လီၤဖး သုသ့ၣ်ညါလီၤ. ထီဘိန့ၣ် ယတဲတ့ၢ်တလီၢ်လီၢ် ဒီးယတဲတ့ၢ်ထီဘိန့ၣ်လီၤ. ထံကီၢ်လၢအပဒိၣ်ပပှၢ်တအိၣ်ဘၣ်န့ၣ် မတၤတဂၤမးတြီတန့ၢ်ဘၣ်. အဘၣ်သးလဲၤဘၣ်သးက့ၤမတၤတဂၤမး မၤတသ့ဘၣ်န့ၣ် ယတဲထီဘိဒီး ယတအဲၣ်ဒိးတဲဘၣ် အခီလၢသုသ့ၣ်ညါလီၤ. ခိၣ်နၢ်က့ဒီးပကမျၢၢ်အိၣ်ဒံးတနီၤလၢအသူၣ်ပိၢ်သးဝးဒိၣ်မးဒီး ပှၤန့ၣ်အက့ၤလၢန့ၣ်လံ တနီၤနီၤန့ၣ် ဟဲက့ၤလၢန့ၣ်လံန့ၣ် အဝဲသ့ၣ်တၢ်သူၣ်ပိၢ်သး အတၢ်သူၣ်ပိၢ်သးဝးအိၣ်ဒ်န့ၣ် နကီၢ်ယဲလၢယဟဲဖဲဟီဒီးတမ့ၢ်ယအဲၣ်ဒိးဟ့ၣ် ဒုးသူၣ်ပိၢ်သးဝးကမျၢၢ်သ့ၣ်တဖၣ်ဒ်န့ၣ်ဘၣ်. ခီပှၤတဂၤလၢအက့ၤလီၤန့ၣ်ဒီး okay ယတတဲပှၤက့ၤလီၤဂၤန့ၣ်အဂ့ၢ်ဘၣ် ဒ်န့ၣ်ဒီး ဘၣ်မနုၤလၢအက့ၤလီၤလဲၣ် အါတက့ၢ်လၢယတဲတၢ်ဂ့ၢ်ဝဲန့ၣ် ဒီးတၢ်အိၣ်သးလၢစုဆ့ၣ်စုထွဲန့ၣ်ဒ်လဲၣ် အါတက့ၢ်ယကတိၤဒီးဒ်န့ၣ် အဃိန့ၣ်ဒီး ပှၤသံကွၢ်ယၤလၢသုးခိၣ် English အဂ့ၢ် English အဂ့ၢ်ဒီး ပှၤတဲဝဲဒီဒူၣ်လံအဃိဒီး ယတတဲလၢၤဘၣ်. ဒ်သိးယတဲတ့ၢ်လီၤ. နမ့ၢ်ကတိၤတၢ်ဘၣ်ဃးဒီး federal ကီၢ်ပယီၤအထံရူၢ်ကီၢ်သဲးအဂ့ၢ်န့ၣ် နပှၤကလုာ်န့ၣ် ကလဲၤကက့ၤကဘံဘူဆီဃီကလီၤဖးဒံးကအိၣ်ဒံးဒီဒူၣ်ဒီးထဲန့ၣ်ဒီး ပတဲတ့ၢ်ဒီးပှၤတဘျုးဂၤပဲာ်ထံနီၤဖးဒီးတဲတ့ၢ်ဝဲဒၣ်န့ၣ်လီၤ. အဃိဒီးပတတဲလၢၤဘၣ်. အဃိဒီးတဟါညါအံၤဒ်တၢ်လၢယဒုးသ့ၣ်ညါက့ၤ ယဒုးနၢ်ဟူက့ၤသုဘၣ်တၢ်လၢ ဆိကမိၣ်ဒီးကြၢးသပှၢ်တၢၢ် ကီၢ်သူလ့ၤပကသူၣ်ထီၣ်အံၤန့ၣ်ဒီး ပကဘၣ်မၤဒ်လဲၣ်. အဃိဒီးခဲပနၢ်ဟူဘၣ်လံ ဒ်သိးတီနီၤတၢ်ဖံးတၢ်မၤမ့ၢ်ဂ့ၤ, ဒီးတနီၤနီၤန့ၣ်ဒီး ယသံကွၢ်အီၤန့ၣ် အတိၢ်လိာ်ခိၣ်လိာ်ကွဲဒၣ်အိၣ်ဒံး, သုးမုၢ်သံၣ်ဘိဒီး ဂဲၤမကၠူဂဲၤမကၠါဂဲၤမၤနါကိၤတၢ်ခိၣ်တအိၣ်မဲာ်တအိၣ်ဘၣ် အိၣ်ဒီးတၢ်ကလုၢ်လီၤကန့ၣ်ဒီးမၤကန့ၣ်အိၣ်တနီၤ, တနီၤနီၤဒီးဒုးန့ၢ်တၢ်ဒ်သိး ပတဲပသုးခိၣ်ဒးဘီ ဒုးတပှၢ်မၤတပှၢ်, အဒုးဒၣ်လၢကစၢ်တၢ်ခွဲးတၢ်ယာ်အဂီၢ်တခွဲးက့ၤ, သုးခွဲးစံဝါဒုးတပှၢ်မၤကစၢ်တၢ်ခွဲးတၢ်ယာ်တခွဲးက့ၤ, ဖုမတၤဒီးမၤတဂၤကစၢ်ခီမီ အဝဲဒုးဝဲန့ၣ် ဟီၣ်ကဝီၤလၢမၤမ့ၢ်န့ၣ်ဒီးကမၤတဂ့ၤ, အဒိန့ၣ်ဒီး ပဖုသုးခိၣ်ဒးဘီဒီး အဝဲမ့ၢ်ပှၤသးစၢ်ဒီး ကဲယဟီၣ်ကဝီၤလၢပၢၢ်ဝဲန့ၣ်ဒီး တဲဝဲနၢ်ဟူလီၤခီလီၤ ပှၤတဲလီၤတၢ်ကျါန့ၣ်န့ၣ် အမ့ၢ်အဘၣ်အီၤ ပတဲခီလီၤ တၢ်လီၢ်လၢအဖီၣ်ဝဲကဝီၤန့ၣ်ဒီး ဖံးအီၣ်မၤအီၣ် ဒီးသံၣ်ဒီးဝၣ်မတၤဒီး ထုးလီၤကူၣ်လီၤ မၤအီၣ်ဒၣ်တၢ်လၢသုးမုၢ်သံၣ်ဘိသ့ၣ်တဖၣ်အဂီၢ် ကန့ၣ်မး ဒီးတမ့ၢ်ထဲပတဲပသုးခိၣ်ဒး ခီတၢ်လီၢ်ကိးတီၤဒဲးန့ၣ် တၢ်မၤဒ်န့ၣ် တၢ်ထူးတၢ်တီၤလၢသုးက့လွံၢ်န့ၣ်ဒီး ပှၤလၢအပၢဘၣ်တၢ်ထူးတၢ်တီၤတကဝီၤဖဲန့ၣ် မၤတၢ်အီၣ်တၢ်ပှၤအီၣ်ဘၣ်ပှၤတကျါန့ၣ် အနီၢ်ကီၢ်တၢ်မၤဒ်တမ့ၢ်ဒ်န့ၣ်ဘၣ်. ကီၢ်သူလ့ၤ အတၢ်ထူးတၢ်တီၤလၢအိၣ်လၢကီၢ်သူလ့ၤတခါအံၤတခါအံၤအပူၤန့ၣ်ဒီး ခဲလၢာ်န့ၣ် ကဘၣ်ဘျုးဘၣ်ဖှိၣ်ဝဲဒၣ် ပှၤထူလံၤဖိလၢအိၣ်ဘူးဖဲန့ၣ်ဒီး ကီၢ်သူလ့ၤဒီတဘ့ၣ်ညါအဂီၢ်လီၤ. တၢ်ခဲလၢာ်ကဘၣ်ဟဲက့ၤလၢထံကီၢ်ပဒိၣ်တၢ်ပၢတၢ်ပြး ကံၢ်သးကံၢ်ပူၤဒီး တၢ်ဘျုးတၢ်ဖှိၣ်ဒီး ထံကီၢ်တၢ်အိၣ်ယၢၤ ထံကီၢ်တၢ်ထူးတၢ်တီၤသ့ၣ်တဖၣ်န့ၣ် ကမ့ၢ်ဒၣ်ကီၢ်သူလ့ၤဖိအဂီၢ်, ကီၢ်သူလ့ၤဖိအဂီၢ်လီၤန့ၣ်ဒီး အဝဲန့ၣ် ပတဲတ့ၢ်တလီၢ်လီၤ. ဘၣ်ဆၣ်ဒီးလၢတၢ်အိၣ်သးတၢ် တမ့ၢ်ထံကီၢ်ပှၤလၢအဒုးတၢ်သ့ၣ်တဖၣ်ဒီး ဒ်သိးယတဲတ့ၢ်လီၤ ဒုးအိၣ်က့ၤတၢ်ခွဲးတၢ်ယာ် တၢ်လၢတၢ်ဒုးတၢ်ယၤန့ၣ် တၢ်တသူအီၤလၢမုၢ်ကျိၤဝဲၤကွာ်အိၣ်, အဃိန့ၣ်ဒီး ပှၤတနီၤနီၤအဝဲသးအိၣ်တၢ်ဒုးတၢ်ယၤဒီး သးအိၣ်ဆီၣ်ထွဲတၢ်ဒုးတၢ်ယၤအိၣ်, တနီၤနီၤန့ၣ်ဟီ အိၣ်ဒ်န့ၣ်အမျိုးမျိုးမး အဃိန့ၣ်ဒီး ဒ်သိးယတဲလီၤ ပှၤလၢအဒုးတၢ်ဒီးပၢဘၣ်ဟီၣ်ကဝီၤကျါန့ၣ်ဒီးအီၣ်သ့လီၤ. သုးခိၣ်ကျါန့ၣ်ဒီးအကါအိၣ်လီၤ တဂၤတခိၣ်ခံခိၣ်န့ၣ် အိၣ်ကိးဂၤဒဲးလီၤ တနီၤနီၤန့ၣ် လဲၤတၢ်က့ၤတၢ်မၤအီၣ်သ့လီၤ. နာ်က့မ့ၢ်ကွၢ်လၢအပျဲၢ်တဂၤန့ၣ်ဒ်ဖးနးလီၤ ဒိန့ၣ်လီၤ. အဃိန့ၣ်ဒီးအဝဲအံၤတမ့ၢ်တၢ်မၤအသးတပှၢ်ကတၢၢ်လၢပှၤကညီအကျါ ဒီးယအဲၣ်ဒိးတဲဒ်န့ၣ်လီၤ. ပကြၢးဒီးမၤဂ့ၤထီၣ်သ့ဒံးဧါ, မ့တမ့ၢ်ပကြၢးအိၣ်ဒံးဧါ, မ့ၢ်ပကမၤဂ့ၤထီၣ်သ့ဒ်လဲၣ်, ဒီးမ့မ့ၢ်န့ၣ် ပကြၢးမၤဂ့ၤထီၣ်ဒ်လဲၣ်. ဒီးယနာ်သပှၢ်တၢၢ်လၢ တၢ်လၢယတဲအီၤသ့ၣ်တဖၣ် ပှၤအဲၣ်ဒိးထံၣ်လၢအဆီတလဲလီၤ ယဆိကမိၣ်မး, ပှၤတအဲၣ်ဒိးထံၣ်လၢ အဝဲအံၤမ့ၢ်တၢ်လၢတၢ်ပှဲၤလံဒ်န့ၣ် ယဆိကမိၣ်လၢတအိၣ်လၢပှၤပူၤဘၣ်. အဃိန့ၣ်ဟီန့ၣ် တၢ်လၢယတဲအီၤသ့ၣ်တဖၣ်အံၤ မ့ၢ်ကမၣ်ဟီန့ၣ်ဒီး ဝံသးစူၤ ဘှီဘၣ်က့ၤ, မၤဘၣ်က့ၤ, မၤလိက့ၤ, ဒီးမ့ၢ်ထံၣ်လၢအတၢ်ကွဲးကြၢးလၢအဂ့ၤအဘၣ်လီၤ ဒီးကြၢးပမၤဂ့ၤဒီးမၤဆူၣ်ဒီးန့ၣ် တၢၣ်ပီၣ်တၢၣ်ပီသကိး, ဒီးဟ့ၣ်ဂံၢ်ဘါသကိး အဝဲန့ၣ်န့ၣ် မ့ၢ်တၢ်လၢယအဲၣ်ဒိးတဲလၢဟါဒီးကတီၢ်နၣ်ရံၣ်ဝဲန့ၣ်လီၤ. တၢ်ကတိၤအါတၢ်ကမၣ်တစှၤဘၣ်န့ၣ် ယအဲၣ်ဒိးအၢၣ်လီၤဒီးတူၢ်လိာ်လၢ ပထံဖိကီၢ်ဖိကမျၢၢ် တံၤဖိသကိးဖိသရၣ်သမါသ့ၣ်တဖၣ်အမဲာ်ညါန့ၣ်လီၤ. လၢကီၢ်သူလ့ၤလၢမိၢ်ပၢ်ဖံဖုပာ်တ့ၢ်လၢပှၤကညီဖိအဂီၢ်တဘ့ၣ် ကဲအိၣ်ဖျါထီၣ် ပှဲၤဒီးတၢ်တီတၢ်လိၤတၢ်စီတၢ်ဆှံ ဒ်အမံၤဒၣ်ဝဲအသိးန့ၣ်န့ၣ် ပှၤလၢဟဲနုာ်လီၤကွၢ်တၢ်ကနၣ်တၢ်ကိးနီၢ်ဂၤဒဲး ပမူပဒါအိၣ်ဒီးပှၤလၢလၢပှဲၤပှဲၤ အမျးကယၤလၢလၢပှဲၤပှဲၤကိးနီၢ်ဂၤဒဲး ပမ့ၢ်ပှၤလုၢ်ဒိၣ်ပှ့ၤဒိၣ်ကိးနီၢ်ဂၤဒဲးန့ၣ် တၢ်မ့ၢ်ယအဲၣ်ဒိးတဲဒ်န့ၣ်လီၤ. လၢခံကတၢၢ် ပဆၢဂ့ၤဆၢဝါလိာ်ပသး ပကထံၣ်လိာ်က့ၤပသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤသုလၢ ဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.